ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ တဲပျးသုတၢ်ဂ့ၢ်တၢ်ကျိၤတခါပဝဲ တမ့ၢ်တၢ်ကစီၣ်လၢအလီၤတိၢ်လီၤဆီ ဒီးအဒိၣ်မုၢ်ဘၣ် မ့ၢ်ဒၣ်တၢ်ဒုးတၢ်ယၤကစီၣ်လီၤ. ဘၣ်ဆၣ်နာ်က့န့ၣ် တၢ်ကစီၣ်န့ၣ် အဝဲပကတဲလၢ ပတဲအီၤခဲလၢာ်တသ့ဒံးဘၣ်မ့ၢ်နီၤ. နာ်က့န့ၣ် ပသ့ၣ်ညါတဟီဒၣ်ကယဲၢ် နာ်က့န့ၣ် ခီဖျိလၢအဝဲ လိၣ်ဒ်တၢ်ဘံၣ်တၢ်ဘၢယဲၢ် ဒီးဖိလံၤအဂီၢ် လၢအအိၣ်လၢတၢ်မဲာ်ညါသ့ၣ်တဖၣ်အဂီၢ်အဃိသတးန့ၣ် ပတဲနါစိၤဘၣ်. ဒီးအဝဲန့ၣ်န့ၣ် ယထံၣ်လၢတၢ်ကစီၣ် ခေတ်သစ် Media ကွဲးထီၣ်ဝဲဒၣ်အဃိသတးန့ၣ် အဝဲပယတဲလီၤက့ၤမ့ၢ်နီၤ. တၢ်ကွဲးလီၤဝဲဒၣ်တဂီၤညါအံၤန့ၣ် တၢ်လီၢ်ဖဲလဲၣ်န့ၣ် ဘၣ်ဃးလၢအဝဲန့ၣ်န့ၣ် ပကတဲလဲၣ်န့ၣ် အဝဲ သုးက့ခံမ့ၢ်နီၤ, သုးက့ခံ လၢအမံၤဝဲဒၣ် စယါကၠံ ဒီးအဝဲန့ၣ်န့ၣ် တၢ်ယသိစဲးခိၣ်လၢထါတဘ့ၣ် ဒီးတၢ်လီၢ်အဂၤတခဲလၢာ်ခဲဆ့န့ၣ် တၢ်လီၢ်လံၤတီကဲးတီမ့ၢ်နီၤ, ဒီး KNLA ဒီးပာ်ဖှိၣ်လိာ်အသးဒီး BPLA ဒီးပာ်ဖှိၣ်လိာ်အသးဒီးသုးက့ခံ သုးက့သၢ သုးက့ယဲၢ် ပာ်ဖှိၣ်လိာ်အသးဒီးပှၤဒီဖုဒီဃီလီၤ. ဒီးသုးကျိၤန့ၣ်တဘျုးဘိညါ နပှၤထီၣ်တၢ်လီၢ်န့ၣ်န့ၣ်တဘျုးတီလံမ့ၢ်နီၤ. နာ်က့န့ၣ် ကဘီယူၤခဲအံၤန့ၣ် ဟဲခးလီၤတၢ် အဃိသတးန့ၣ် ကဲထီၣ်တၢ်ကီတၢ်ခဲ လၢဒူဖိသဝီဖိသ့ၣ်တဖၣ်အဂီၢ်လီၤ. အဃိသတးန့ၣ်ဒီး တၢ်ဒုးတၢ်ယၤဒုးခဲအံၤဒုးဆူၣ်အဖၢလီၤ. တၢ်ဒုးတၢ်ယၤတဝံၤဒံးဘၣ်. အဃိသတးန့ၣ် ပကတဲနါစိၤဒီးပတဲတသ့ခဲလၢာ်ဘၣ်. အဃိသတးန့ၣ် ဒုးနၢ်ဟူသုပှဲၤနီၤ. တၢ်ကစီၣ်လၢအလၢပှဲၤဟီဒုး ပကတဲဂၤဆူမဲာ်ညါလီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးဒုးသ့ၣ်ညါဒၣ် ပုၢ်ဝဲၢ်နီၢ်ကၠီ လၢမုၢ်ဂီၤဆၢကတီၢ်နၣ်ရံၣ်အံၤ မ်သုကသ့ၣ်နီၣ်ဘၣ်က့ၤ သုးက့ခံလၢတၢ်ထုကဖၣ် လၢအဆိအချ့ ဒ်သိးကပူၤဖျဲးဒီး တၢ်ကီတၢ်ခဲ တၢ်ကိၢ်တၢ်ဂီၤန့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ် တၢ်ဆၢဂ့ၤဆၢဝါဆၢမုၢ်လၢ်န့ၣ်လီၤ. တၢ်ဘျုး.